နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, မ်သုဘၣ်မုာ် မ်သုသးဖှံ, မ်သုမၤန့ၢ်အီၣ်ကဲထူးထီၣ်တီၤထီၣ် ကိးဒံကိးဂၤဃူဃူဖိးဖိးတက့ၢ်. အဝဲအံၤမ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်သး, ဒီးပဆၢမုၢ်လၢ်လၢပပှၤကလုာ်သ့ၣ်တဖၣ်န့ၣ်ဒီး ကကဲဒိၣ်ကဲထီ ကမ့ၢ်ပှၤလၢအိၣ်ဒီးကျိၣ်အိၣ်ဒီးစ့, ဒီးသုတဘၣ်ကဲပှၤပျဲၢ်အိၣ်လၢပှၤကဆူးပှၤကတ့ၤလၢတၢ်ဖှီၣ်ဖှီၣ်နးနးကျံၤကျံၤဒ်အံၤတဂ့ၤ. အဝဲန့ၣ်ဒီးပဆၢမုၢ်လၢ် ဒ်န့ၣ်သပှၢ်ပှၢ်လီၤ. ပပှၤကလုာ်သ့ၣ်တဖၣ်မ့ၢ်အီၣ်ကုးအီပှဲၤန့ၣ်ဒီး ယဆိကမိၣ်သးလၢတၢ်ကီတၢ်ခဲသ့ၣ်တဖၣ် တအိၣ်ဒီးပပှၤကလုာ်ဘၣ်န့ၣ်လီၤ. ကဲ ဒီပုၢ်ဝဲၢ်သ့ၣ် တဟါညါအံၤတၢ်ကစီၣ် ယဟံးန့ၢ်ဝဲဒၣ်လၢ KIC အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီကကးအံၤ တဲဝဲဘၣ်ကီဘၣ်ခဲဒဲကဝီၤဖိတဖၣ် က့ၤအိၣ်ဆိးကဒါက့ၤလၢထံလီၢ်ကီၢ်ပူၤသ့ဝဲအဂ့ၢ် KNU စံးဝဲ. အဝဲန့ၣ်ပှၤတဲတၢ်န့ၣ် တမ့ၢ်ပှၤဖိဒံဖိသၣ်ဘၣ်, KNU အခီပညီ ပခိၣ်ပနၢ်သ့ၣ်တဖၣ် အတၢ်စံးတၢ်ကတိၤန့ၣ်လီၤ. ပှၤဘၣ်ကီဘၣ်ခဲလၢဒဲကဝီၤဖိသ့ၣ်တဖၣ်တဲဝဲ က့ၤအိၣ်က့ၤဆိးလၢထံလီၢ်ကီၢ်ပူၤသ့. ဆၢကတီၢ်ခဲခါအံၤခီန့ၣ်ဒီး ဒ်သိးပသ့ၣ်ညါအသိးလီၤ ဒဲကဝီၤပူၤ ဘၣ်ဃးဒီးတၢ်အီၣ်တၢ်အီလၢပှၤလၢအကဲဝဲဒၣ် standard သ့ၣ်တဖၣ်န့ၣ် ဘၣ်တၢ်ပတုာ်ကွံာ်အသုဝဲသ့ၣ်တဖၣ်တၢ်အီၣ်လၢလၢဆ့ဆ့ ဖဲလါတဘ့ၣ်ညါအံၤလၢာ်ဝံၤအလီၢ်ခံန့ၣ်လီၤ. အဃိပှၤသ့ၣ်တဖၣ်န့ၣ် တန့ၢ်ဘၣ်ဟုသးတၢ်ဆီၣ်ထွဲလၢၤဘၣ်. ယဆိကမိၣ်သးလၢပခိၣ်ပနၢ်သ့ၣ်တဖၣ်ဒီး ကထံၣ်ဒီးသ့ၣ်ညါတၢ်အိၣ်သးသ့ၣ်တဖၣ် ကြၢးကလာ်လီၤ. အဃိသတးဒီးန့ၣ် အသုဝဲအိၣ်ဒီးတၢ်ကွဲမုာ် ဃ့က့ၤဝဲဒၣ်လၢကညီဖိသ့ၣ်တဖၣ် က့ၤအိၣ်လၢထံလီၢ်ကီၢ်ပူၤသ့ တဲဝဲ. ဒီးတၢ်တခါန့ၣ်ဒုး ယဆိကမိၣ်သးလၢတအၢဘၣ်, ယနာ်သပှၢ်ပှၢ်လၢက့ၤအိၣ်သ့လီၤ. ဘၣ်မနုၤအဃိသတးလဲၣ် ဒူသဝီလၢအအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် အိၣ်ဝဲဒၣ်သ့လီၤ. အိၣ်ဝဲဒၣ်သ့ အဃိသတးဒီးပှၤအိၣ်သ့ပအိၣ်ကဘၣ်သ့သုန့ၣ် တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤတၢ်ဖဲမဟါတနံၤ လါယူၤလံ 19 သီ 2025 နံၣ် တၢ်ကစီၣ်ကွဲးကဒီးဝဲဒၣ်ခိၣ်တီဖီလာ်တဲဝဲ ကီၢ်ကၠီၣ်တဲၣ်ကညီကီၢ်ဆၢ ဝံသးစူၤ ကီၢ်ကၠီၣ်တဲၣ်ကညီကီၢ်စဲၣ်ကီၢ်ဆၢ ဘၣ်ကီဘၣ်ခဲဒဲကဝီၤတဖၣ်အပူၤ ပှၤဘၣ်ကီဘၣ်ခဲဖိတဖၣ်အံၤ အနီၢ်ကစၢ်တၢ်သးဆူၣ်အဖီခိၣ် က့ၤအိၣ်ဆိးဆီလီၤကဒါက့ၤဝဲအသး လၢထံလီၢ်ကီၢ်ပူၤသ့ဝဲအဂ့ၢ် KNU ခိၣ်နၢ်ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲအံၤမ့ၢ်က့ၤဝဲဒၣ်တၢ်ကွဲဖိကွဲလံၤ တၢ်ကွဲဖိကွဲလံၤလၢက့ၤအိၣ်လၢပကစၢ်ဒၢးပကစၢ်လီၢ်တခီ, ပကအိၣ်တူၢ်နးတူၢ်ဖှီၣ်သးလၢပှၤထံပှၤကီၢ်ဘၣ်မတၤဒ်လဲၣ်. တၢ်အိၣ်သးမ့ၢ်တမျးကယၤဘၣ် ဘၣ်ဆၣ်နာ်က့ ဒ်သိးဒီးယတဲလၢအဝဲဖဲမကၢၢ်န့ၣ် ပှၤအိၣ်ဝဲဒၣ်သ့ပအိၣ်သ့လီၤ. ယလဲၤဘၣ်ဒူသဝီလၢကညီကီၢ်တကပၤန့ၣ် သဝီအိၣ်တဘျုးဖျၢၣ်ညါလၢပလဲၤထံၣ်ဘၣ်သုဝဲသ့ၣ်တဖၣ်အိၣ်ဝဲသ့လီၤ. ဖံးအီၣ်မၤအီၣ်ဝဲဒၣ်သ့. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တလါအံၤ လါယူၤလံလၢာ်အပူၤ ဒဲကဝီၤတဖၣ်အပူၤ တၢ်အီၣ်တၢ်အီတၢ်ဆီၣ်ထွဲမၤစၢၤကပတုာ်ကွံာ်ဝဲအသးအဖီခိၣ် ကဲထီၣ်ဝဲတၢ်သူၣ်ကိၢ်သးဂီၤ တၢ်သူၣ်ဒ့ဒီသးဒ့ဒီ လၢဒဲကဝီၤဖိတဖၣ်အဂီၢ်အဃိ လၢတၢ်ဂ့ၢ်ယၤအဖီခိၣ် အပူၤကွံာ် လါယူၤလံ 15 သီတုၤလၢ 16 သီအနံၤအပူၤ သုးက့ 5 မုၢ်တြီၢ်ကီၢ်ရ့ၣ် သုးက့ 7 ဖၣ်အၣ်ကီၢ်ရ့ၣ် ဒီးလီၢ်ခၢၣ်သးသုးဝဲၤလီၢ်ခိၣ်သ့ၣ် သးဝးခးခိၣ်နၢ် ပှၤဘၣ်မူဘၣ်ဒါတဖၣ် လဲၤထံၣ်လိာ်အိၣ်သကိးတ့ၢ်ဝဲ ကညီဘၣ်ကီဘၣ်ခဲဒဲကဝီၤခံဘ့ၣ် လၢအမ့ၢ် မဲၢ်ရၤမိၣ် ဒီးမဲၢ်လးအူဒဲကဝီၤန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤလီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်လၢယအဲၣ်ဒိးဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ဒိၣ်မး ပခိၣ်ပနၢ်လၢအဟဲဝဲဒၣ်လၢသုးက့ 5 ဒီးလၢသုးက့ 7 တကပၤ အဝဲလဲၤအိၣ်သကိးဝဲဒၣ် ဒဲကဝီၤခံဘ့ၣ်လၢအမ့ၢ်မဲၢ်ရၤမိၣ် ဒီးမဲၢ်လးအူန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်ပခိၣ်ပနၢ်လၢအဲၣ်ဘၣ်အပှၤကလုာ် က့ၤဟဲအိၣ်သကိးဝဲ ဒ်သိးဒီးယတဲန့ၣ်လီၤ အသုဝဲသ့ၣ်တဖၣ်ကသ့ၣ်ညါတၢ်အိၣ်သးဂ့ၤဂ့ၤဘၣ်ဘၣ် လၢခဲခါအံၤန့ၣ် တၢ်ဆီၣ်ထွဲမၤစၢၤသ့ၣ်တဖၣ်တအိၣ်လၢပှၤတနီၤဘၣ်အဂီၢ် အဃိသတးဒီးန့ၣ် ကဲထီၣ်တၢ်ကီတၢ်ခဲဒိၣ်မး. ဝံၤဘျီန့ၣ်ဒီးကွဲးဝဲဒၣ်ဒီးတၢ်လဲၤထံၣ်လိာ်အိၣ်သကိး ဒဲကဝီၤဖိတဖၣ်အံၤအဖီခိၣ် ဟ့ၣ်ဂံၢ်ဟ့ၣ်ဘါဝဲ ဒီးကွဲမုာ်ဆိဝဲလၢကက့ၤသူၣ်ထီၣ်ဆီလီၤသးလၢထံလီၢ်ကီၢ်ပူၤစ့ၢ်ကီး အဂ့ၢ် သုးက့ 5 မုၢ်တြီၢ်ကီၢ်ရ့ၣ် သုးက့ခိၣ် သုးခိၣ်ကျၢၢ်ဖိစီၤဂ့ၢ်နွံစံးဝဲဒၣ်ဒ်အံၤန့ၣ်လီၤ. အဝဲန့ၣ်ဒီးလၢသုးက့ 5 တကပၤ အဝဲစံးဝဲဒၣ်ကဲ ပကလဲၤကွၢ်ကွၢ် အဝဲတဲဝဲဒၣ်ပအိၣ်လၢဒဲကဝီၤအပူၤအနံၣ်ယံာ်လံ အလီၢ်အိၣ်လၢပကဘၣ်ဆၢထၢၣ်က့ၤလၢပနီၢ်ကစၢ်ခီၣ်န့ၣ်လီၤ. အဃိန့ၣ် ပလဲၤဒီးစံးဘျုးစံးဖှိၣ် အဝဲသ့ၣ်လၢအိၣ်ကဒုသူဆါ ဝံသးစူၤကွဲးဝဲဒၣ်ကကလဲၣ်ခီလဲၣ်အဃိန့ၣ် ပလဲၤဒီးစံးဘျုးစံးဖှိၣ်အဝဲသ့ၣ် လၢအိၣ်ကဒုသူဆါ လၢပှၤထံပှၤကီၢ် တီခိၣ်ရိၣ်မဲကွၢ်ထွဲလိာ်သး အနံၣ် 50 အတီၢ်ပူၤအသိး ပကွဲမုာ်ဆိစ့ၢ်ကီးအဝဲသ့ၣ်တဖၣ် လၢကဟဲက့ၤအိၣ်ဆီလီၤက့ၤသးလၢပထံလီၢ်ကီၢ်ပူၤန့ၣ်လီၤ. ပဟီၣ်ကဝီၤအပူၤ ဒုၣ်ဒါတၢ်လီၢ်တၢ်ကျဲစှၤလီၤလံအဃိ ပှၤလၢအသးမ့ၢ်ဆူၣ်မ့ၢ်အဲၣ်ဒိးဟဲက့ၤအိၣ်ဆိးဝဲ လၢထံလီၢ်ကီၢ်ပူၤန့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ် ဟဲက့ၤအိၣ်သ့လီၤ. အဂ့ၢ်စံးဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်သုးက့ယဲၢ်အခိၣ် အဝဲ အတၢ်ကတိၤပာ်ဖျါန့ၣ်လီၤ. ဒီးအဝဲအံၤဒုး မ့မ့ၢ်လၢယဲယတၢ်ထံၣ်န့ၣ်ဒုး ယဆိကမိၣ်သးလၢဂ့ၤယဲၢ် ဂ့ၤလီၤ. ဘၣ်မနုၤဃိဒ်လဲၣ် ပအိၣ်လၢပှၤထံပှၤကီၢ်န့ၣ် တၢ်မၤစၢၤန့ၣ် တန့ၢ်လၢၤဘၣ်. ဝံၤဘျီန့ၣ်ဒီး ပဟးထီၣ်ဟးလီၤန့ၣ်ဒီး ပဘၣ်ပျံၤဘၣ်ဖုးတၢ်ဒံး ပမ့ၢ်က့ၤအိၣ်လၢပကစၢ်ထံပကစၢ်ကီၢ်န့ၣ်ဒီး ယဆိကမိၣ်သးလၢ ပကစၢ်ဟးဃုအီၣ်ဃးအီၣ်ဒ်ပှၤကညီ nation တၢ်ဘၣ်တ့အသိး ပှၤအိၣ်သ့ပှၤအီၣ်သ့ ပအိၣ်သ့ပအီၣ်သ့လီၤ. ယဆိကမိၣ်သး တိခိၣ်သီသီန့ၣ်ဒုး ကကီကခဲတစဲးဖိမး, ဘၣ်ဆၣ်သနာ်က့ဒီး ခါဆူညါန့ၣ် ယဆိကမိၣ်သးလၢပကအဲၣ်ဘၣ်က့ၤပထံပကီၢ်, ပကအဲၣ်ဘၣ်က့ၤပတၢ်လီၢ်တၢ်ကျဲ လၢအမ့ၢ်ပကီၢ်သူလ့ၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်တဲဝဲ တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ကွဲမုာ်အဖီခိၣ် ဖျါဝဲလၢဒဲကဝီၤတဖၣ်ပူၤ သူၣ်ဘီၣ်သးစၢ်ဒီးမိၢ်ပၢ်တဖၣ်အါတက့ၢ် သူၣ်ဆူၣ်သးဆူၣ်ဝဲလၢတၢ်ကသူၣ်ထီၣ်ဆီလီၤက့ၤသးလၢထံလီၢ်ကီၢ်ပူၤအံၤ တနီၤအိၣ်ဝဲအဂ့ၢ် သုးခိၣ်ကျၢၢ်ဖိစီၤဂံနွံစံးဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီး မ့ၢ်တၢ်သးခုလီၤ, မ့ၢ်တၢ်သးခုလီၤ. လၢပမ့ၢ်က့ၤအိၣ်ကဒါက့ၤ ယဆိကမိၣ်သးပှၤလၢအမ့ၢ်က့ၤအိၣ်က့ၤဝဲဒၣ်တနီၤသ့ၣ်တဖၣ်န့ၣ် အဝဲဒၣ်ကကဲက့ၤဝဲဒၣ်တၢ်သးဆိလၢပှၤဒဲကဝီၤဖိသ့ၣ်တဖၣ်အဂီၢ်, အဝဲန့ၣ်တမ့ၢ်ပှၤဂၤအလီၢ်အကျဲဘၣ် ပှၤတဂၤဧၢ, မ့ၢ်ပကစၢ်ထံပကစၢ်ကီၢ်လီၤ. တမ့ၢ်ပှၤဂၤတၢ်လီၢ်တၢ်ကျဲဘၣ်, မ့ၢ်တၢ်လီၢ်တဘ့ၣ်လၢပက့ၤအိၣ်အီၤ, ပဟးထီၣ်ဟးလီၤသဘျ့သ့, ပဖံးအီၣ်မၤအီၣ်သ့, ပှၤတခီကးနၤ ဟ့ၣ်နမၢ်ပူၤတံၢ်အိၣ်အယိၤကဖီၣ်နၤ, အတမ့ၢ်လၢၤဘၣ်, လၢပကစၢ်ထံပကစၢ်ကီၢ်လံ. ဝံၤဘျီန့ၣ် ကွဲးကဒီးဝဲဒီးခီဖျိခိၣ်နၢ်ပှၤဘၣ်မူဘၣ်ဒါတဖၣ်အတၢ်ထံၣ်လိာ်အိၣ်သကိးအဃိ, ဒဲကဝီၤဖိတဖၣ်န့ၢ်ဂံၢ်န့ၢ်ဘါဒီးသ့ၣ်ညါအါထီၣ်ဝဲနၢ်ပၢၢ်အါထီၣ်တၢ်အိၣ်သး ရှဲရှဲလဲလဲအဂ့ၢ် မဲၢ်ရၤမိၢ်ဒဲကဝီၤခိၣ်စံးဝဲဒ်အံၤန့ၣ်လီၤ. ကဲ ပကလဲၤကနၣ်ပၠးကွၢ်ဒဲကဝီၤခိၣ်, အဝဲတဲဝဲပမ့ၢ်ကွၢ်လၢပဖု ဒီးကီၢ်ရ့ၣ်ခိၣ်နၢ်ပဒိၣ်ပပှၢ်တဖၣ် အတၢ်ဟဲဟးအိၣ်သကိးပှၤဒုး မ့ၢ်တၢ်တခါလၢဒုးသ့ၣ်ညါနၢ်ပၢၢ်အါထီၣ်ဝဲ ပဒဲကဝီၤဖိတဖၣ်ဘၣ်ဃး တကီၢ်ခါခဲအံၤ ထံလီၢ်ကီၢ်ပူၤတၢ်အိၣ်သးန့ၣ်လီၤ. အပူၤကွံာ်တၢ်အိၣ်သးကပၤကပၤအဖီခိၣ် ဒဲကဝီၤဖိတဖၣ်တနၢ်ပၢၢ်ဝဲရှဲရှဲလဲလဲဘၣ်ဆၣ် လၢအဝဲသ့ၣ်တၢ်ဟ့ၣ်ဂံၢ်ဟ့ၣ်ဘါအဃိ ဒဲကဝီၤဖိတဖၣ် နၢ်ပၢၢ်အါထီၣ်ဝဲတၢ်ဂ့ၢ်တၢ်ကျိၤတၢ်အိၣ်သးခါဆူညါန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ဒဲကဝီၤခိၣ်လၢမဲၢ်ရၤမိၢ်တကပၤ, အဝဲအဲၣ်ဒိးတဲဝဲဒၣ်လၢခီဖျိလၢပခိၣ်ပနၢ်သ့ၣ်တဖၣ်အတၢ်ဟဲအိၣ်သကိး အတၢ်ဟဲကတိၤရှဲလဲ ဒုးနၢ်ပၢၢ်က့ၤ ပှၤဒဲကဝီၤဖိသ့ၣ်တဖၣ်န့ၣ် အဝဲန့ၣ်ဒီးကဲထီၣ်က့ၤဝဲဒၣ်တၢ်သ့ၣ်ညါနၢ်ပၢၢ်တၢ်သူၣ်ဆူၣ်သးဆူၣ်ဝဲဒၣ်လၢပှၤဒဲကဝီၤဖိသ့ၣ်တဖၣ်အဂီၢ်န့ၣ်လီၤ. က့ၤဂီၢ်ဘၣ်နီတမံၤဘၣ် မ့မ့ၢ်လၢယဲယတၢ်ဆိကမိၣ်မး ဒီးပှၤလၢအက့ၤသ့ပှၤလၢကနၣ်ကွၢ်လၢ အဆင်ပြေလံ သ့လံ ယမ့ၢ်က့ၤသ့ၣ်တဖၣ်န့ၣ်ဒီး က့ၤဆိပၠးကွၢ်တနီၤမးနီၤ. မ့မ့ၢ်ပှၤလၢအသးဒ့ဒီဒံးသးတဆူၣ်ဒံးဘၣ်သ့ၣ်တဖၣ် ဖိလံၤအိၣ်လၢကအံးထွဲကွၢ်ထွဲအသုဝဲသ့ၣ်တဖၣ်ဒံး ဖိလံၤလဲၤတူၢ်လဲၤတူၢ်ငါလၢတၢ်ချၢအိၣ်ဒံး တနီၤခီန့ၣ်ဒီး အဝဲဒီဘူးဒီတံၢ်အိၣ်လၢကီၢ်ချၢအံးထွဲကွၢ်ထွဲအိၣ်ဒံး မ့ၢ်ပှၤသ့ၣ်တဖၣ်န့ၣ်ဒုး ယဆိကမိၣ်သးဒီး အသးမ့ၢ်ဒ့ဒီဒီး ကဒ့ဒီပာ်စၢၤဒၣ်ဝဲလၢဒဲကဝီၤပူၤ မ့မ့ၢ်ပှၤလၢကနၣ်ကွၢ်ဝဲဒၣ်ဒီး အ့ဟ့ တလီၤဆီလၢၤဘၣ် ယမ့ၢ်က့ၤလၢန့ၣ်တပၤဒီး အကလူးညါဒိၣ်ဒၣ်ခီဒီး ဆဲးခီဘၣ်နီတမံၤဘၣ်. ယဆိကမိၣ်သးလၢတအၢဘၣ် အဝဲန့ၣ်မ့ၢ်ဒၣ်ပထံပကီၢ်လီၤ. ဝံၤဘျီန့ၣ် ကွဲးဝဲဒၣ်ကသူၣ်ထီၣ်ဆီလီၤက့ၤသး လၢထံလီၢ်ကီၢ်ပူၤအဂီၢ် ဒဲကဝီၤဖိတနီၤအိၣ်ဝဲဒီး တၢ်ဘၣ်ယိၣ်ဘၣ်ဘှီလၢတၢ်ကဖံးအီၣ်မၤအီၣ် အကျိၤအကျဲ ဒီး တၢ်ဘံၣ်တၢ်ဘၢတၢ်လီၤဘၣ်ယိၣ်တဖၣ်အဖီခိၣ် ပာ်ဖျါဒုးသ့ၣ်ညါဝဲခိၣ်နၢ်ပှၤဘၣ်မူဘၣ်ဒါတဖၣ် တၢ်ဂ့ၢ်တၢ်ကျိၤအိၣ်ဝဲအဂ့ၢ် ဒဲကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်တခါန့ၣ်ဒုး မ့မ့ၢ်လၢဒုၣ်ဒါအတၢ်ဟဲမၤပျံၤမၤဖုးန့ၣ် ယဆိကမိၣ်သး မ့မ့ၢ်ဒ်သိးလၢညါန့ၣ်ဒုး ကအိၣ်အါတစဲးမး. ခဲခါအံၤန့ၣ်ဒုး ယဆိကမိၣ်သးဒ်သိးဒီးပခိၣ်ပနၢ် လၢထံလီၢ်ကီၢ်ပူၤတဲဝဲဒၣ်န့ၣ်လီၤ. ပယီၤအသုးတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ဆံးလီၤစှၤလီၤအါမးလံ အိၣ်လၢတၢ်ကိးပူၤယိာ်ထီၣ်လံ. မ့မ့ၢ်လၢထံဆၢကီၢ်ဆၢတကပၤန့ၣ်ဒုး တမ့ၢ်လၢဟဲဝဲဒၣ်ကညီကၣ်ကံးလၢၤဘၣ်. အဃိသတးဒီးန့ၣ်ဒီး တၢ်ဘၣ်ယိၣ်ဘၣ်ဘှီ ပမ့ၢ်ဘၣ်ထိၣ်သတြီၤ ဒ်သိးဒီးအပူၤကွံာ်လၢညါဒုး ယဆိကမိၣ်သးစှၤလီၤဖးဒိၣ်လံ. ပတ confirm ဘၣ်လၢတအိၣ်နီတစဲးဘၣ် သုးက့ၤ မနုၤတကးဒံးဒုးတမ့ၢ်ဘၣ်မး. တၢ်လၢပယီၤတၢ်ပဘၣ်တၢ်ပၢၢ်လၢအိၣ်ဒီးအကဘီယူၤဒံး အဃိသတးဒီးန့ၣ်ဒီး အသူၣ်မ့ၢ်တမံသးမ့ၢ်တမုာ်ပှၤဘၣ်ဒီး မ့ၢ်ယူၤထီၣ်မ့ၢ်ခးလီၤတၢ်ဒီး အဒ်န့ၣ်ဒီးအကအိၣ်က့လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်န့ၣ်ဒုး တမ့ၢ်လၢအကဲထီၣ်သးသ့ကိးမုၢ်နံၤဒဲးဘၣ်. ပှၤလၢထံလီၢ်ကီၢ်ပူၤသ့ၣ်တဖၣ်အိၣ်တ့ၢ်လံဝဲ အနံၣ်လၢဆံလါလၢကယၤလၢအကထိအိၣ်ဝဲဒၣ်သ့ဒီး အဃိသတးဒီးန့ၣ်ဒီး ယဆိကမိၣ်သးပဝဲဒၣ်သ့ၣ်တဖၣ် ပှၤလၢအက့ၤအိၣ်သီအဂီၢ် ပက့ၤအိၣ်သ့လီၤ. ယဆိကမိၣ်ကန့ၣ်မးနီၤ ပမ့ၢ်ဘၣ်ထိၣ်သတြီၤဒီးတၢ်လၢ အကဲထီၣ်သးဒ်သိးဒီးအပူၤကွံာ်လၢညါန့ၣ်ဒုး စှၤလီၤဖးဒိၣ်န့ၣ်လီၤ. လၢအကတၢၢ် တၢ်ကစီၣ်ကွဲးက့ၤဝဲဒၣ်ကကအံၤ ဒီးလၢတၢ်ယၤအဖီခိၣ် KNU ခိၣ်နၢ်တဖၣ် ဆီၣ်တခူဟ့ၣ်ဂံၢ်ဟ့ၣ်ဘါ အဝဲသ့ၣ်တဖၣ်လၢကအိၣ်ဒီးတၢ်အဲၣ်တၢ်ကွံ ခုဖံးခုမၤ တိစၢၤမၤစၢၤလိာ်သး ကွၢ်ထွဲကဟုကယာ်လိာ်သး ဒီးကကျဲးစၢးဟံးသကိးမူဒါ လၢလီၢ်သနၢၣ်ဒၣ်ဝဲ ဖဲအသ့အဂ့ၢ်သ့ၣ်ညါဘၣ်န့ၣ်လီၤ. ယဆိကမိၣ်သးအဝဲန့ၣ်ဒီးမ့ၢ်ဝဲဒၣ် ပခိၣ်ပနၢ် အတၢ်ဟဲကွဲမုာ်ကဒါက့ၤထံဖိကီၢ်ဖိ လီၤဂာ်ဘၣ်ယၤတူၢ်ခိၣ်ကတၢၢ်တဘျီလၢ်ကနၤ သ့ၣ်ညါက့ၤဘၣ်လၢအပူၤကွံာ်မ့ၢ်အိၣ်ဧါသ့ၣ်ညါဘၣ် လၢကဲက့ၤဟီၣ်က့ၤအိၣ်လၢပထံပကီၢ် လၢဘၣ်ဂ့ၢ်ဘၣ်ကျိၤယကန့ၣ် ယဆိကမိၣ်သးယတနၢ်ဟူနီတခဲနီတခီဘၣ် ဘၣ်ဆၣ်နာ်က့န့ၣ်ဒီး မ့ၢ်အိၣ်ဘၣ်ဖုးဒုးဝံသးစူၤ ယတသ့ၣ်ညါဘၣ်. မ့မ့ၢ်ခါခါအံၤတဝီန့ၣ်ဒုး ဖျါဂ့ၤဒိၣ်မး ဖျါဂ့ၤဒိၣ်မး အဃိန့ၣ်ဒီးအဝဲန့ၣ်ဒုးအိၣ်က့ၤဒၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်လီၤ. အပူၤကွံာ်ဒီးပထံၣ်ဘၣ်လၢ တၢ်လီၢ်တၢ်ကျဲဒၢးလီၢ်သ့ၣ်တဖၣ် ပှၤသူၣ်ထီၣ်ပာ်အိၣ် ဘၣ်ဆၣ်နာ်က့ဒီး ပှၤက့ၤအိၣ်တအိၣ်ဘၣ် ပှၤတဲလၢက့ၤအိၣ်ဒီးတၢ်ဖံးတၢ်မၤတအိၣ်ဘၣ် ဒီးမၤဘၣ် ဘၣ်ထိၣ်တြီၤကဒါက့ၤ နအိၣ်လၢယိၤကီၢ်ခါခါအံၤနာ်က့ တၢ်တမ့ၢ်လၢ အဝဲနလဲၤက့ၤဖံးမၤဘၣ် အ့ၣ်အ့ၣ်စ့စ့ကံဘၣ် နဟးထီၣ်လီၤ နဘၣ်ပျံၤတၢ် ဒီးယုၢ်က့ၤလီၤ. အဃိသတးဒီးန့ၣ်ဒီး ယကနၣ်ဃီၤတၢ်တခါဒီး တၢ်ကီတၢ်ခဲဒ်သိးသိးလီၤ. ဒီးခါခါအံၤဘျီဒီး ပဝံတၢ်လိၤလၢ ပှၤလၢတနီၤမးနီၤ ယဆိကမိၣ်သးပှၤလၢအအါလီၤလၢတဒိးန့ၢ်ဘၣ်တၢ်မၤစၢၤလၢၤဘၣ်. အဃိသတးဒီးန့ၣ်ဒီး တၢ်ဆၢကတီၢ်ဘၣ်ဒံးအသိးနၤ လၢယတၢ်ဆိကမိၣ်မးနီၤ လၢပကဘၣ်က့ၤအိၣ်က့ၤလၢပထံပကီၢ် အဝဲန့ၣ်ဒီးအိၣ်ဒၣ်က့ၤလၢတဂၤဒီးတဂၤ အတၢ်ဆၢတဲာ်လီၤ ပမၢဆူၣ်လီၤသးတန့ၢ်ဘၣ်. မ့မ့ၢ်လၢခိၣ်နၢ်တပၤန့ၣ်ဒုး အသုဝဲ ကွဲမုာ်လံ ကွဲမုာ်ဝဲဒၣ်လံန့ၣ်လီၤ. ဒဲကဝီၤန့ၣ်ဒုးအိၣ်ဒံးတဘျုးဖျၢၣ်ဒံး အဝဲအံၤမ့ၢ်ဝဲဒၣ်ဒဲကဝီၤထဲခံဖျၢၣ်ဒံးလီၤ. ခါဆူညါယဆိကမိၣ်သးလၢ ပှၤမ့ၢ်စးထီၣ်က့ၤအိၣ်ဆိတနီၤဘၣ်သ့ၣ်သ့ၣ် လၢအဂၤသ့ၣ်တဖၣ်ဒီး ကပိာ်ထွဲထီၣ်အခံသ့ ကကန့ၣ်မးနီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ်လၢကွဲးဝဲဒၣ်ဖဲမဟါတနံၤ ယဟံးန့ၢ်ဒီးယဟဲတဲပျးဂ့ၤက့ၤတံၤသကိးလၢတၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤထဲအံၤလီၤ. တၢ်ဘျုး.